မုၢ်ဆါဒီတနၣ်ရံၣ်အံၤ ဒ်အမ့ၢ်ဝဲဒၣ်ခွ့ၡၢၣ်ပိာ်မုၣ်အမုၢ်နံၤအသိးန့ၣ် ပအိၣ်စ့ၢ်ကီးဒီးပဖံသရၣ်မုၣ်ဒိၣ် Doctor Stella Min လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. ဒီးတဂီၤအံၤ ပဖံသရၣ်မုၣ်အနီၢ်ကစၢ်ဒၣ်ဝဲ ဃုထၢထီၣ်ဝဲဒၣ်လံာ်စီဆှံသၢတီၤ, တတီၤတတီၤန့ၣ် ဖျါဝဲဒၣ်ဖဲ 2 စီၤပၤအဆၢဒိၣ် 4 အဆၢဖိ 24, 2 စီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤနီၢ်, ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး, မၤစၢ်လီၤနနီၢ်တၢ်တဂ့ၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ် 2 ကရံၣ်သူးအဆၢဒိၣ် 9 အဆၢဖိ 6, လံာ် 2 ကရံၣ်သူးအဆၢဒိၣ် 9 အဆၢဖိ 6, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤ, ဒီးပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ဒီးသၢတီၤတတီၤန့ၣ် ဖျါဝဲဒၣ်ဖဲလူၤကၣ်အဆၢဒိၣ် 8 အဆၢဖိ 2 ဒီးတုၤလၢ 3, လူၤကၣ်အဆၢဒိၣ် 8 အဆၢဖိ 2 ဒီးတုၤလၢ 3, ဒီးပှၤလၢတၢ်နါအိၣ်လၢအလိၤ, ဒီးတၢ်ဆါအီၤပိာ်မုၣ်တနီၤနီၤ လၢအဘၣ်တၢ်မၤဘျါက့ၤအီၤတဖၣ်, ပှၤလၢတၢ်နါနွံဒုဟးထီၣ်လၢအလိၤ, နီၢ်မၤရံကိးဝဲလၢပှၤမၤကဒါလ့ၣ်ဖိတဂၤ, ဒီးစီၤဟ့ရိာ်အပှၤကွၢ်တၢ်ဖိ, စီၤဃုစါအမါနီၢ်ယိၤအနၣ်တဂၤ, ဒီးနီၢ်စူစၤနၤတဂၤ, ဒီးပိာ်မုၣ်အဂၤအါဂၤလၢအလုၢ်အီၣ်လုၢ်အီအီၤလၢအစုလီၢ်ခီၣ်ခိၣ်စ့ၢ်ကီးလီၤ. ကတီၢ်နၣ်ရံၣ်အံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပဖံသရၣ်မုၣ်ဒိၣ်အစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤန့ၣ်လီၤ. ယွၤလၢအမၤတၢ်အဒိၣ်လၢပဂီၢ်, ဒီးဒုးသးခုပှၤလၢအဃိတဂၤ, မ်အမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. ဒ်န့ၣ်အသိးလီၤ. ပဝဲယွၤအပှၤဂီၢ်မုၢ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပကမၤတၢ်အဒိၣ်လၢပကစၢ်သးဘိယွၤအဂီၢ်, ဒီးပကဒုးသးခုအီၤစ့ၢ်ကီးလၢပဃိန့ၣ်တက့ၢ်. အဝဲအံၤမ့ၢ်ဝဲဒၣ်ပပၢ်ကၠိခိၣ်ဒိၣ် မၤတံာ်တာ်လၢအမ့ၢ်ပၢ်ဆၣ်, အဝဲအတၢ်ဒုးသ့ၣ်နီၣ်က့ၤပှၤ, ဒီးဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. နီၢ်ကစၢ်ဒၣ်ဝဲစံးဘျုးကစၢ်ယွၤလၢတနွံညါအံၤ, ဒီးအမ့ၢ်စ့ၢ်ကီးပိာ်မုၣ်ဝဲၤကျိၤပာ်လီၤဝဲဒၣ်ပိာ်မုၣ်အမုၢ်နံၤ, ဒီးယမ့ၢ်စ့ၢ်ကီးပိာ်မုၣ်တဂၤလၢအဝဲသ့ၣ် အဲၣ်ဒိး ယလဲၤနံၤအီၤခၢၣ်စး, ဒီးယတဲအီၤတနွံညါအံၤန့ၣ် ယကအိၣ်ဖဲ KBTS မဆါခီအတၢ်ဘူၣ်တၢ်ဘါ, ဒီးမ့ၢ်စံးန့ၣ်ဒီး အဝဲသ့ၣ်ဆှၢလီၤယၤတဘျီဃီ, ဒီးကၠိစ့ၢ်ကီးန့ၣ် အဝဲသ့ၣ်ဟ့ၣ်ယၤတၢ်အခွဲးအယာ် လၢတနွံညါအံၤ ယကမၤသကိးဘၣ်တၢ် ဒီးမုၢ်ကၠိစီဆှံ လၢအဝံနံၤတၢ်ဘူၣ်တၢ်ဘါတၢ်ရဲၣ်လီၤကျဲၤလီၤ, ဒီးတဘျီဃီ လၢတၢ်အီၣ်ဘူၣ်စ့ၢ်ကီး ကမၤသကိးဘၣ်အဃိန့ၣ်ဒီး စံးဘျုးကစၢ်ယွၤ, စံးဘျုးဘၣ်ပှၤဘၣ်မူဘၣ်ဒါသ့ၣ်တဖၣ် လၢခွ့ၡၢၣ်ပိာ်မုၣ်ဝဲၤကျိၤမ့ၢ်ဂ့ၤ, ဒီးလၢကၠိစီဆှံ ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ, ဟ့ၣ်ခွဲးဟ့ၣ်ယာ်ယၤအဃိစ့ၢ်ကီးန့ၣ်လီၤ. ဒီးအပူၤကွံာ်တနံၣ်စ့ၢ်ကီးန့ၣ် အဝဲအံၤ ယတၢ်သ့ၣ်နီၣ်မ့ၢ်တကမၣ်န့ၣ် မ့ၢ်ဘၣ်ယၤမိၢ်ပလဲဧါ, အဝဲလၢဆၢကတီၢ် ဒ်သိးအံၤန့ၣ် ဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်, ဒီးအဝဲစ့ၢ်ကီးန့ၣ် တၢ်ဆိၣ်ဂ့ၤခံစး, တၢ်ဆိၣ်ဂ့ၤခံစး အဝဲဒိးန့ၢ်ဘၣ်ဝဲ, တနံၣ်ညါအံၤစ့ၢ်ကီး ယဲယဒိးန့ၢ်ဘၣ် တၢ်ဆိၣ်ဂ့ၤခံစးသၢစး ပာ်ဃုာ်စ့ၢ်ကီးဒီးတၢ်အီၣ်ကိၣ်အီစပံးထံ, ဒီးကအိၣ်စ့ၢ်ကီးဒီးအကၢ်ဖံးမံ အဃိန့ၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်ဒီကထြၢသး, အဝဲမ့ၢ်ဒၣ်ကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. အပူၤကွံာ်တနံၣ် ပဝဲ KBTS ပဆှၢလီၤဘၣ်တၢ်မၤဘူၣ်ဆူ ပိာ်မုၣ်ဝဲၤကျိၤအမုၢ်နံၤ 72,200 ဘးတီတီ, အဃိန့ၣ်ဒီးပစံးဘျုးဘၣ်ပှၤဟ့ၣ်မၤဘူၣ်သကိးတၢ် လၢတၢ်သးခုကစီၣ်အတၢ်ဖံးတၢ်မၤ လၢဝဲၤကျိၤတကျိၤအံၤ လၢအတၢ်တီခိၣ်ရိၣ်မဲစ့ၢ်ကီးန့ၣ်လီၤ. အဝဲသ့ၣ်အိၣ်ဒီးတၢ်ဆၢဂ့ၤဆၢဝါ တၢ်ဖံးတၢ်မၤအကျိၤအကွာ်သ့ၣ်တဖၣ် ဘၣ်ဆၣ်သးအိၣ်ပာ်ဖျါ တခါခံခါန့ၣ်လီၤ. လၢတၢ်ဖံးတၢ်မၤအကျါသဲလိာ် တၢ်ကဟုကယာ်ပိာ်မုၣ်ပိာ်မၢၤဖိသ့ၣ်တဖၣ်, အဝဲမ့ၢ်ဝဲဒၣ်ပိာ်မုၣ်ပိာ်မၢၤဖိသ့ၣ်တဖၣ်လၢဃုဖံးဃုမၤ အိၣ်လၢအလီၢ်အကျဲဒၣ်ဝဲ, ဒီးဟးထီၣ်ဖံးတၢ်မၤတၢ် လၢကလုၢ်အီၣ်သးသမူဟံၣ်ဖိဃီဖိ, ဘၣ်ဆၣ်တနီၤနီၤန့ၣ်ဘၣ်တၢ်မၤဆူးမၤဆါအဝဲသ့ၣ်, ဘၣ်မၤတၢ်ဒီးတဒိးန့ၢ်လါလဲသ့ၣ်တဖၣ်, ဒီးတနီၤန့ၣ်ဘၣ်တၢ်ဆါလီၤကွံာ်အီၤသ့ၣ်တဖၣ်, ဒီးအဝဲန့ၣ်န့ၣ် ပှၤဒုးသ့ၣ်ညါဘၣ် တၢ်ကရၢကရိဘၣ်နီၤ, ဒီးအဝဲသ့ၣ်ဘၣ်လဲၤကိးက့ၤဝဲ, ပာ်နံၤဝဲ, ဒီးအဝဲသ့ၣ် ဘၣ်ကူစါယါဘျါက့ၤဝဲန့ၣ်နီၤ, trauma သ့ၣ်တဖၣ်မၤန့ၢ်ဝဲ, ဒီးအဝဲသ့ၣ်သိၣ်လိနံၤစ့ၢ်ကီးဝဲဒၣ် တၢ်ဆးသ့ၣ်တဖၣ်မ့ၢ်ဂ့ၤ, တၢ်မၤပှၤအခိၣ်သူအီၤနီၤ သ့ၣ်တဖၣ်မ့ၢ်ဂ့ၤ, တၢ်လၢကကဲထီၣ်စ့ၢ်ကီးတၢ်လုၢ်အီၣ်သးသမူသ့ၣ်တဖၣ်, ဒီးအဝဲန့ၣ်န့ၣ် မ့ၢ်စ့ၢ်ကီးတၢ်လၢအကဲဘျုးကဲဖှိၣ်ဝဲ, ဒီးပသ့ၣ်ညါလီၤ နဃုဖံးဃုမၤလၢနကလုၢ်အီၣ်သးသမူ, နကလုၢ်အီၣ်ဟံၣ်ဖိဃီဖိ, နမၤကွၢ်ဆၢၣ်မဲာ်ထီၣ်တၢ်နးနးကျံၤကျံၤ, အဝဲမ့ၢ်စ့ၢ်ကီးတၢ်လီၢ်လၢ ကဲထီၣ်က့ၤတၢ်မၤစၢၤဖးဒိၣ်လၢ အဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးအဂၤတခါန့ၣ်အိၣ်ဒၣ် ဖံဖံတၢ်ကဟူးကယာ်, ဒီးကိးဝဲလၢ Silver Care Center, အိၣ်ထဲဖံဖံလီၤဘၣ်နီၤ, မ့ၢ်လၢပိာ်မုၣ်ဝဲၤကျိၤမၤဝဲအဃိ, လၢခံဒီးပိာ်ခွါဝဲၤကျိၤကဒုးအိၣ်ထီၣ်ဖုဖုဧါ ပတဲတဘၣ်နီၤ. ဖံဖံတၢ်ကဟူးကယာ်အလီၢ်န့ၣ် အဝဲဖံဖံအိၣ်ဝဲဒၣ် ယဲၢ်ဂၤ, ယဲၢ်ဂၤလၢဟဲလၢတၢ်လီၢ်အါပူၤအါတီၤလီၤဘၣ်နီၤ, လၢအဝဲသ့ၣ်အိၣ်လၢအသးအနံၣ်လါ, လၢနီၢ်ခိဂံၢ်စၢ်ဘါစၢ်, လၢဖိလံၤသ့ၣ်တဖၣ်လၢအံးထွဲကွၢ်ထွဲအီၤတအိၣ်သ့ၣ်တဖၣ်, အဝဲသ့ၣ်ဟဲအိၣ်ဟဲဆိးဘၣ်ဝဲဖဲန့ၣ် ဒီးဘၣ်တၢ်အံးထွဲကွၢ်ထွဲအီၤ, ဒီးပှၤအံးထွဲကွၢ်ထွဲ, ပှၤဟံးန့ၢ်မူဒါလၢတၢ်ဖီအီၣ်တ့ၢ်အီၤအိၣ်ဝဲဒၣ်ခံဂၤ, ဒီးဖံဖံ တၢ်ကဟူးကယာ် တၢ်လီၢ်ဝဲအံၤဒုး အဝဲအိၣ်ဝဲဒၣ်လၢ အ့တကီၢ် လၢကီၢ်ပကိတကူၣ် ဝဲၤလီၢ်အကရၢၢ်ညါပူၤစ့ၢ်ကီးန့ၣ်လီၤ. အဃိဒီး အိၣ်ဒံးဒီးတၢ်ဖံးတၢ်မၤအကျိၤအကွာ်သ့ၣ်တဖၣ် ဘျးစဲအတၢ်မၤသ့ၣ်တဖၣ်, ဒီးတၢ်မၤအဂုၤအဂၤလၢအဝဲသ့ၣ်မၤဝဲ ကဲဘျုးကဲဖှိၣ်ဝဲဒၣ် ဆူပထံလီၢ်ကီၢ်ပူၤ ပိာ်မုၣ်ပိာ်မၢၤလၢကီၢ်အဘ့ၣ် 20 သ့ၣ်တဖၣ်အအိၣ်, ဒီးအဝဲမ့ၢ်စ့ၢ်ကီး တၢ်လၢပိာ်မုၣ်သ့ၣ်တဖၣ် အဝဲသ့ၣ်မၤဝဲ, ဒီးပိာ်မုၣ်ကရၢလၢအစးထီၣ်အသး, ဒီးတုၤလၢအခဲအံၤကဲထီၣ်ဝဲဒၣ်ဝဲၤကျိၤ အိၣ်ဝဲဒၣ်အနံၣ် 100 ဘျဲၣ်လံ. အဃိန့ၣ်ဒီး အဝဲပစံးဘျုးကစၢ်ယွၤ လၢပိာ်မုၣ်သ့ၣ်တဖၣ်အတၢ်ဖံးတၢ်မၤ လၢအမၤဝဲ ဒီးကဲဘျုးကဲဖှိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤ တၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါ အဝဲမ့ၢ်ဝဲဒၣ် ပပိာ်မုၣ်ဝဲၤကျိၤ အဝဲသ့ၣ်အတၢ်တိာ်ထူလၢအပာ်လီၤဝဲ ပခဝ့ၡၢၣ်ဒုဒ်ပသ့ၣ်ညါအသိးလီၤ. ဖဲဖုသးဘျုးအမုၢ်နံၤန့ၣ်ဒီး အဝဲအံၤ ဘၣ်တၢ်ပာ်ဖျါန့ၢ်ပှၤလံ လၢဘၣ်ဃးဒီးတၢ်ထိၣ်ဟူးထိၣ်ဂဲၤ တၢ်သးခုကစီၣ် မ့မ့ၢ်ပိာ်မုၣ်ဝဲၤကျိၤန့ၣ် ဟံးန့ၢ်ဝဲဖဲအကပၤဖိတစဲး လၢအမ့ၢ်ဝဲဒၣ် ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်, ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်, ဒီးတၢ်လၢယသးအိၣ်ဟ့ၣ်ခီဟ့ၣ်နီၤ အဝဲသ့ၣ်ဟ့ၣ်လီၤပှၤလံာ် ဒီးပထံၣ်ဘၣ်လၢပှၤလၢအကွဲးတၢ်သ့ၣ်တဖၣ် ဒီနွံညါမ့ၢ်နီၤ, ဒီနွံညါတၢ်ရဲၣ်လီၤကျဲၤလီၤတၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်လၢကဲထီၣ်တၢ်ဂံၢ်တၢ်ဘါသ့ၣ်တဖၣ်လၢယဂီၢ်, ဒီးသးအိၣ်ဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. တၢတခါဒုးအဝဲမ့ၢ်ဒၣ် လၢထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်အဖီလာ်န့ၣ် တၢတခါန့ၣ် တၢ်နာ်သဟီၣ်ဆီၣ်သခူ ပိာ်မုၣ်ပိာ်မၢၤမၤဒူဒူ, အဝဲအံၤမ့ၢ်သရၣ်မုၣ်တဂၤအတၢ်ကွဲး ဒ်ဖဲမုၢ်ကပှၤပၢၤလၢၢ်ဆ့ၣ်နီၤဖးဝဲလီၤ. ခံစီၤပၤအဆၢဒိၣ် 4, ဒီးအဝဲအံၤ ပသ့ၣ်ညါဘၣ်လၢဘၣ်ဃးဒီးၡူန့ၣ်မုၣ်တဂၤအတၢ်အိၣ်မူ, ဒီးပမ့ၢ်ကွၢ်လၢအစိၤဒီးအဆၢကတီၢ်န့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တဘၣ်တၢ်ဟ့ၣ်အီၤတၢ်ပျဲတၢ်အခွဲးအယာ်သ့ၣ်တဖၣ်ဘၣ်. အါတက့ၢ်မ့ၢ်ဒၣ်ပိာ်ခွါသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်တဂၤအံၤန့ၣ် ဖဲလၢအဝဲအဲၣ်ဒိးတူၢ်လိာ်ဝံ ဝံတဂၤအံၤန့ၣ်ဒီး တဲအဝၤ ဒီးအဝၤအၢၣ်လီၤထွဲအီၤ, ဒီးကဘီန့ၢ်ဝံတဂၤအဒၢးဖိတဖျၢၣ် လၢအဝဲသ့ၣ်အဟံၣ်လၢအဖီခိၣ်, အဝၤအၢၣ်လီၤအီၤ, ဒီးအဝဲသ့ၣ်ဒိးန့ၢ်ဘၣ်တၢ်ဆိၣ်ဂ့ၤလၢဖိခွါဖိ, ဖိခွါဖိ, အဝဲသ့ၣ်ဒီမါဝၤခံဂၤန့ၣ် အဖိတအိၣ်ဘၣ်, ဘၣ်ဆၣ်လၢခံမၤန့ၢ်ဝဲ ဖိခွါဖိ, ဒီးဖိခွါဖိတဂၤအံၤန့ၣ်ဒီး လၢတၢ်တဆိကမိၣ်ပူၤ သံဝဲ, သံဝဲ, တမ့ၢ်လၢတူၢ်ဘၣ်တၢ်ဆူးတၢ်ဆါ ယံာ်ယံာ်ထၢထၢဘၣ်. ဒီးဖဲလၢဖိတဂၤအံၤသံန့ၣ် ပိာ်မုၣ်တဂၤအံၤန့ၣ် အဝဲတဆ့ၣ်နီၤဒီးဟီၣ်, ဒီးသူၣ်အုးသးအုး, တၢ်ပိာ်မုၣ်န့ၣ်မး လၢအစိၤဒီးအဆၢကတီၢ်န့ၣ် အဝဲသ့ၣ်ကလဲၤကက့ၤကဟူးကဂဲၤ ကတီခိၣ်ရိၣ်မဲန့ၣ် ခွဲးယာ်တအိၣ်. ဘၣ်ဆၣ်ပိာ်မုၣ်တဂၤအံၤန့ၣ် တမ့ၢ်ဒ်န့ၣ်ဘၣ်. အဝဲတဘျီဃီန့ၣ် အဖိသံတဘျီဃီန့ၣ်ဒီး အဝဲလဲၤတီၣ်လီၤဝဲလၢဝံအဒၢး, လဲၤတီၣ်လီၤလၢဝံအဒၢး, ဒီးအဝဲတဲဝဲ အဝၤန့ၣ်လၢ ကျဲၤနံၤသးကသ့ၣ်ဒီး ပှၤတဂၤလၢကဆှီအီၤ, ဒီးအဝၤတၢ်တဲအီၤ တမ့ၢ်မုၢ်နံၤမုၢ်သီလၢနကြၢးလဲၤဘၣ်. ဘၣ်ဆၣ်အဝဲတဲ တၢ်ကဘၣ်လဲၤ, တၢ်ကဘၣ်လဲၤဒီး အဝဲနာ်ဝဲ ဖိသံဘၣ်နီၤ, ဖိသံ ကဆ့ၣ်နီၤဃီၤအလီၢ်န့ၣ် အဝဲတဆ့ၣ်နီၤဃီၤဘၣ်. အဝဲဂုာ်ကျဲးစၢးဝဲ, ဒီးအဝဲလဲၤဝဲ, ဒီးပှၤလၢအကွၢ်ထွဲ အဆှၢအကသ့ၣ်ယီၤ, ဒီးပထံၣ်ဘၣ်လၢပိာ်မုၣ်တဂၤအံၤန့ၣ် အဝဲဘၣ်လဲၤဝဲလၢတၢ်ဆၢကတီၢ်ချ့ချ့အပူၤလီၤ. ချ့ချ့အပူၤလီၤ. အဃိန့ၣ်ဒီး စိၤဒီးဆၢကတီၢ်ဝဲန့ၣ်န့ၣ် တၢ်ချ့ဒံချ့ဒူဒ်သိးန့ၣ်န့ၣ် ပိာ်မုၣ်ပိာ်မၢၤသ့ၣ်တဖၣ် ပှၤတပျဲအဝဲသ့ၣ်မၤဘၣ်. ဘၣ်ဆၣ်န့ၣ် အဝဲလဲၤဝဲလီၤ. အဝဲလဲၤဝဲလၢတၢ်ချ့ဒံချ့ဒူ, ဒီးအဝဲထံၣ်လီၤဝဲဒီး ဝံအကုၢ်အပှၤတဂၤ အတၢ်ကတိၤတၢ်လၢအီၤ, ဘၣ်ဆၣ်န့ၣ် အဝဲတကတိၤဘၣ်. ဒီးအဝဲလဲၤလိၤလိၤဆူဝံအအိၣ်လီၤ. အဝဲသ့ၣ်ညါဝဲ ပှၤလၢအမၤဝဲသ့န့ၣ်မ့ၢ်ဒၣ်ဝံတဂၤအံၤလီၤ. အဃိန့ၣ်ဒီး ဖိတဂၤအသးသမူတအိၣ်လၢၤဘၣ်. ဘၣ်ဆၣ်သနာ်က့ ခီဖျိလၢအဝဲအတၢ်နာ်ဆီၣ်အီၤ, အတၢ်နာ်ဆီၣ်အီၤ, ဒီးအဝဲအနီၢ်ကစၢ်ဒၣ်ဝဲ လဲၤဝဲတုၤအတုၤလၢဝံတဂၤအအိၣ်, ဒီးလၢခံအဝဲတဲဝဲ, ဒီးဝံ သးကပျဲလီၤဒၣ်အခ့အပှၤလီၤ, သးကဟ့ၣ်လီၤဒၣ်နီၣ်ထိးဘိလီၤတန့ၢ်, ဝံလီၤ, ကဘၣ်မ့ၢ်ဝံလီၤ. ဒီးဝံဟဲက့ၤပိာ်ခံဒီး ပသ့ၣ်ညါဘၣ်လၢ ပမ့ၢ်ဖးကွၢ်ဖဲခံစီၤပၤအဆၢဒိၣ် 4 ဝံၤန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် မ့ၢ်တၢ်လၢအလီၤသးစဲဘၣ်နီၤ, ဒီးအဝဲအဖိခွါမူထီၣ်က့ၤဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢအဝဲအံၤ ပကပိာ်ပကပၤ ကအိၣ်ဒီးသးသမူလၢကသံဃၣ်ဃၣ်လၢနီၢ်သးသ့ၣ်တဖၣ်, နီၢ်သးသ့ၣ်တဖၣ်, ပတဲဒၣ်လၢ စိုးရိမ်ပါတယ်, မနုၤမတၤထဲတၢ်ကတိၤတန့ၢ်, အဝဲန့ၣ်န့ၣ် ဘၣ်အိၣ်ဒီးပိာ်ထွဲထီၣ်အခံဒီးတၢ်မၤ, ဒီးပိာ်မုၣ်တဂၤအံၤန့ၣ် အဝဲအတၢ်စူၢ်တၢ်နာ်ဆီၣ်ထီၣ် ဆီၣ်သခူအီၤ, ဒီးအဝဲမၤဝဲဒူဒူ, ဒီးလဲၤဝဲလၢတၢ်လီၢ်လၢအဝဲဘၣ်လဲၤဝဲ, ဒီးပသ့ၣ်ညါလၢတသူးဆၢသူးကတီၢ်ဘၣ်, ဒီးဖိတဂၤအံၤန့ၣ် မူထီၣ်က့ၤဝဲဒၣ်န့ၣ် ဘၣ်တၢ်ပာ်ဖျါအီၤစ့ၢ်ကီးလီၤ. ပိာ်ထွဲထီၣ်အခံအီၤန့ၣ်လၢအဆၢဒိၣ် 8 န့ၣ် အဝဲပထံၣ်ဘၣ်လၢအဝဲသ့ၣ်တၢ်ယီၤဃ့ဆၢကတီၢ်န့ၣ်ဒီး အဝဲသ့ၣ်တၢ်အီၣ်တၢ်အီကီခဲန့ၣ်ဒီး ဝံမၢအလဲၤပဒ့ၣ်အသး, ဒီးအဝဲသ့ၣ်လဲၤဝဲ, ဒီးလၢခံဟဲက့ၤဒီး ဒိးန့ၢ်ဘၣ်က့ၤတၢ်ခဲလၢာ်ခဲဆ့. အဝဲပိာ်မုၣ်တဂၤအတၢ်နာ်, ဒီးဟံၣ်ဖိဃီဖိ ပာ်ဘျုးပာ်ဖှိၣ်လၢအဝဲအတၢ်နာ်, ဒီးအတၢ်ဟူးတၢ်ဂဲၤ, ဒီးအတၢ်အိၣ်မူဆူညါ, မ့ၢ်တဖျါသနာ်က့န့ၣ်ဒီး လၢယွၤအလၤကပီၤအဂီၢ်န့ၣ် အဝဲကအိၣ်မူဝဲသပှၢ်ကတၢၢ်လီၤန့ၣ် အဝဲပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂၤတမံၤန့ၣ် မ့ၢ်ဝဲဒၣ် လၢထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်န့ၣ် ခံမံၤတမံၤန့ၣ် အဝဲအံၤ ခရံာ်အစိၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်, ဒီးပီလူးအစိၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်, ကစၢ်ခရံာ်အစိၤ ဒီးစီၤပီလူးအစိၤ, အဝဲဖဲမ့ၢ်က ဖဲပှၤပၢၤလီၢ်ဆ့ၣ်နီၤဖးန့ၢ်ပှၤလံာ်လူၤကၣ်အဆၢဒိၣ် 8 အဆၢဖိ 23 အဝဲန့ၣ်မ့ၢ်ဝဲဒၣ် ဖဲကစၢ်ခရံာ်အစိၤ ပိာ်မုၣ်သ့ၣ်တဖၣ် တမ့ၢ်ထဲပှၤတၢ်မၢဖိ 12 ဂၤဘၣ်, ပိာ်မုၣ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ် လၢအပိာ်ကစၢ်ခရံာ်အခံ ဒ်ဖဲမ့ၢ်ကဘၣ်တၢ်ပာ်ဖျါအီၤအသိးန့ၣ်လီၤ. ပှၤလၢတၢ်နာ်အိၣ်လၢအလိၤ, ဒီးဘျါက့ၤဝဲ ပိာ်မုၣ်တနီၤနီၤလၢတၢ်ဆါအီၤ, ဒီးဒ်န့ၣ်အသိး နီၢ်မၤရံ လၢအမ့ၢ်အိၣ်လၢမၤကဒၤလ့ၣ်, အဝဲတၢ်နာ်နွံဒူ လၢဟးထီၣ်လၢအလိၤ, အဝဲစ့ၢ်ကီးပိာ်က့ၤကစၢ်ခရံာ်အခံ, ဒီးစီၤပၤဟ့ရိာ်အပှၤကွၢ်တၢ်ပီးတၢ်လီသ့ၣ်တဖၣ်အမါ နီၢ်ယိၤအနၣ်စ့ၢ်ကီးန့ၣ် ပသ့ၣ်ညါလၢ မ့ၢ်ပှၤလၢအိၣ်ဒီးတၢ်ဖံးတၢ်မၤလီၢ်လၤ, အဝၤအလီၢ်အလၤလၢအထီလီၤ. ပိာ်စ့ၢ်ကီးကစၢ်ခရံာ်အခံ, နီၢ်စူစဲနၣ်, စူစနၣ်, ပှၤကညီကျိာ်ဒုး စူစနၣ်, စူစဲနၣ်, ဒီးဒ်န့ၣ်အသိး ပိာ်မုၣ်အဂုၤအဂၤသ့ၣ်တဖၣ်, ပိာ်မုၣ်အဂုၤအဂၤသ့ၣ်တဖၣ်စ့ၢ်ကီး အဝဲသ့ၣ်ပိာ်ကစၢ်ခရံာ်အခံ, ဒီးလၢအဝဲသ့ၣ်အတၢ်အိၣ်ဒၣ်ဝဲအညါပူၤန့ၣ်, အတၢ်ဒၣ်ဝဲအညါပူၤန့ၣ် အဝဲသ့ၣ်ခီၣ်လၢာ်ဘူၣ်လၢာ်စ့ၤဝဲ, ဒီးအဝဲသ့ၣ်မၤတၢ်သးခုကစီၣ်ဃုာ်ဒီးကစၢ်ခရံာ်န့ၣ် အဝဲအံၤ ပထံၣ်ဘၣ်အီၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢပိာ်မုၣ်သ့ၣ်တဖၣ် လၢအုၣ်သးအဆိကတၢၢ် လၢခရံာ်ဂဲၤဆၢထၢၣ်သမူထီၣ်က့ၤစ့ၢ်ကီးန့ၣ် အဝဲမ့ၢ်ပှၤသ့ၣ်တဖၣ် လၢစးထီၣ်လၢကစၢ်ခရံာ် အဝဲဟးထီၣ်က့ၤလီၤ လဲၤဝဲတတီၤဘၣ်တတီၤ, ဒီးဘၣ်တၢ်ဖီၣ် ဘၣ်တၢ်မၤ မၤဆူးမၤဆါအီၤထီၣ်လၢသ့ၣ်ဖျၢၣ်တုၤဆူညါအလိၤ, တုၤလၢပှၤလဲၤပာ်အီၤလၢတၢ်သွၣ်ခိၣ်, ဒီးတုၤလၢအဂဲၤဆၢထၢၣ်သမူထီၣ်က့ၤတစုန့ၣ် အဝဲသ့ၣ်ပအိၣ်ဝဲ မ့မ့ၢ်လၢပှၤတၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်တဲဝဲ, ပမ့ၢ်သံဒၣ်လဲာ် ပကသံဃုာ်ဒီးနၤ, သနာ်က့န့ၣ် ဖဲပှၤဟဲဖီၣ်ကစၢ်ခရံာ်န့ၣ်ဒီး အဝဲသ့ၣ်ဃ့ၢ်သဒၣ်ကစၢ်ခရံာ်လီၤ. ဘၣ်ဆၣ်ဒုးလၢခံဒီး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤကွံာ်အသး လၢခရံာ်အတၢ်သးခုကစီၣ်အဂီၢ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢပိာ်မုၣ်အကျါန့ၣ် အိၣ်စ့ၢ်ကီးဒီး စီၤယၤကိာ်ဒီးစီၤယိၤစ့ၣ်အမိၢ်နီၢ်မၤရံ, ဒီးဒ်န့ၣ်အသိး နီၢ်စၤလိၣ် လၢအပိာ်စ့ၢ်ကီးကစၢ်ခရံာ်အခံ, ဒီးဒ်န့ၣ်အသိး နီၢ်မၤရံ နီၢ်မၤသၤ လၢအိၣ်လၢဘ့းသနံ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အရ့ဘူးဘူးတံၢ်တံၢ် ဒီးပကစၢ်ခရံာ်, ဒီးခီဖျိလၢအဝဲသ့ၣ်အတၢ်ကွၢ်ဆၢၣ်မဲာ် အဝဲန့ၣ်န့ၣ် ကစၢ်ခရံာ်အလၤကပီၤဖျါထီၣ်ဝဲ လၢအဝဲသ့ၣ်အပုၢ် စီၤလါစရူး ဂဲၤဆၢထၢၣ်သမူထီၣ်က့ၤ. အဃိန့ၣ်ဒီးပထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢပိာ်မုၣ်သ့ၣ်တဖၣ် လၢအပိာ်ကစၢ်ခရံာ်အခံ, ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢအကဲထီၣ်တၢ်သးခုကစီၣ်လၢကစၢ်ခရံာ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ပမ့ၢ်ဂ့ၤ 2 ကရံၣ်သူး အဆၢဒိၣ် 9 အဆၢဖိ 6, အဝဲမ့ၢ်ဝဲဒၣ်စီၤပီလူးအတၢ်ကွဲးဟ့ၣ်ဂံၢ်ဘါပှၤကရံၣ်သူးဖိသ့ၣ်တဖၣ်, ခီဖျိလၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ မၤတၢ်သးခုကစီၣ်, ခီဖျိလၢဟ့ၣ်တၢ်မၤဘူၣ်မၤတီၢ် လၢပှၤလၢအဘၣ်ကီဘၣ်ခဲလၢဝ့ၢ်ယရူၤၡလ့ၣ်သ့ၣ်တဖၣ်, ဒီးအဝဲသ့ၣ်အနီၢ်ကစၢ်ဒၣ်ဝဲ မၤဝဲလၢတၢ်အဲၣ် တၢ်သူၣ်အိၣ်သးအိၣ်, တမၤဝဲလၢတၢ်သူၣ်ဃၢသးဃၢ, မၤဝဲလၢတၢ်သူၣ်တစဲးသးတစဲးတမ့ၢ်ဘၣ်, မၤဝဲလၢတၢ်သူၣ်အိၣ်သးအိၣ်. အဃိန့ၣ်ဒီး အဝဲမ့ၢ်စီၤပီလူးအတၢ်ကွဲးဟ့ၣ်ဂံၢ်ဘါ, ဒီးကွဲးသဆၣ်ထီၣ်အဝဲသ့ၣ်, ဒီးဖဲန့ၣ်န့ၣ် ပမ့ၢ်ကွၢ်လၢလံာ်ရိမ့ၤအဆၢဒိၣ် 16 န့ၣ်, အန့ၣ်စီၤပီလူးအဝဲ စံးထီၣ်ပတြၢၤ ဒီးစံးဘျုးက့ၤဝဲဒၣ် ပိာ်မုၣ်သ့ၣ်တဖၣ် လၢအမၤသကိးတၢ်ဒီးအီၤ အိၣ်တဘျုးဂၤ, နီၢ်ဖံးဘ့ၣ်မ့ၢ်ဂ့ၤ, နီၢ်ထြူးဖဲနးသ့ၣ်တဖၣ်မ့ၢ်ဂ့ၤ, ဒီးနီၢ်မၤရံ, နီၢ်မၤရံဒုးအိၣ်အဂၤဂၤလီၤ လၢပလံာ်စီဆှံညါပူၤ လၢအဝဲသ့ၣ်မၤသကိးတၢ်, ဒီးမၤသကိးဝဲလၢတၢ်သူၣ်အိၣ်သးအိၣ်အပူၤ, ဒီးနီၢ်လူဒံလၢအမ့ၢ်ဝဲဒၣ် ပိာ်မုၣ်လၢအကဲဒိၣ်ကဲပှၢ်တဂၤ, ဒီးအဝဲဒုးတဘၣ်တၢ်ပာ်ဖျါအီၤလၢအမုၢ်ကမဲဘၣ်. မ့မ့ၢ်တခီန့ၣ် အဝဲမ့ၢ်ပှၤလၢအတီခိၣ်ရိၣ်မဲ လၢဘၣ်ဃးဒီးတၢ်ဃုကျိၣ်ဃုစ့ တၢ်ကူၣ်လဲၤမၤကၤ, ဒီးအဝဲစ့ၢ်ကီးမ့ၢ်ပှၤတဂၤလၢအတူၢ်လိာ်စီၤပီလူးဒီးအသကိးသ့ၣ်တဖၣ် ခီၣ်လၢာ်ဘူၣ်လၢာ်စ့ ဆီၣ်ထွဲဝဲ တူၢ်လိာ်ဝဲ, ဒီးမ့ၢ်စ့ၢ်ကီးပှၤလၢအမၤတၢ်အိၣ်ဒီးတၢ်သူၣ်စဲသးစဲတဂၤ, ဒီးအဝဲမ့ၢ်စ့ၢ်ကီးတၢ်ဂံၢ်တၢ်ဘါ လၢစီၤပီလူးအနီၢ်ကစၢ်ဒၣ်ဝဲ လၢအဝဲဘၣ်မၤဝဲ တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး အဝဲပထံၣ်ဘၣ်လၢ လံာ်စီဆှံအလီၢ်လံၤမ့ၢ်ဂ့ၤ, လၢပကစၢ်ခရံာ်အစိၤ, ဒီးစီၤပီလူးအစိၤမ့ၢ်ဂ့ၤ, ပိာ်မုၣ်သ့ၣ်တဖၣ်န့ၣ် အစိၤဒီးအဆၢကတီၢ် အဝဲန့ၣ်န့ၣ် တမ့ၢ်စ့ၢ်ကီးတၢ်ဆၢကတီၢ်လၢ အဝဲသ့ၣ်ဒိးန့ၢ်ဘၣ်တၢ်အခွဲးအယာ်သနာ်က့န့ၣ် မၤဝဲအဂ့ၤကတၢၢ်, မၤဝဲလၢသူၣ်လၢသး, မၤဝဲလၢဂံၢ်လၢဘါ. အဃိန့ၣ်ဒီး အဝဲမ့ၢ်စ့ၢ်ကီးတၢ်လၢအဒုးသ့ၣ်နီၣ်က့ၤပှၤ လၢပစိၤဒီးပဆၢကတီၢ်ခဲအံၤစ့ၢ်ကီးန့ၣ် တၢ်လၢပမၤအီၤသ့ လၢပလီၢ်ပကျဲဒၣ်ဝဲ အိၣ်ဝဲဒၣ်ဂၤမံၤဂၤမံၤ. အဃိန့ၣ်ဒီး လၢခံတဘီဒု အဝဲမ့ၢ်ဒၣ် ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်အကျါန့ၣ်ဒီး ပိာ်မုၣ်ပိာ်မၢၤ လၢပစိၤဒီးပဆၢကတီၢ်ခဲအံၤ လၢအမၤတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ဆိကတၢၢ်ဒုးယအဲၣ်ဒိးယၢၤထီၣ်ဒၣ် ဖံဖံစ့ဘ့ၣ်လီၤ. ဖံဖံစ့ဘ့ၣ်န့ၣ် အဝဲမ့ၢ်ပှၤတဂၤလၢ ကွဲးက့ၤဝဲအတၢ် အဖံဖးဒိၣ်, အဖံဖးဒိၣ်ယဲအမိၢ်, အဖံဖးဒိၣ်အမိၢ်န့ၣ် အစိၤဒီးအဆၢကတီၢ်ဝဲန့ၣ်န့ၣ် တမျၢ်သ့ၣ်တဖၣ်န့ၣ်န့ၣ် မၤအၢမၤသီတၢ်, ဒီးအဲၣ်ဒိးလဲၤတမျၢ်တၢ်, ဒီးတုၤလၢဖံဖံစ့ဘ့ၣ်အဖံဖးဒိၣ်အမိၢ်အဟံၣ်န့ၣ်ဒီး ပှၤအဂၤဒုးပှၤဃ့ၢ်န့ၣ် အဝဲန့ၣ်အိၣ်ဒီးအဃုအသးလၢအမုၢ်လၢ်ဘၣ်ဃးဒီးဃ့ၢ်တန့ၢ်ဘၣ်နီၤ. ဒီးဖဲန့ၣ်န့ၣ် တမျၢ်န့ၣ်သံကွၢ် နစ့အိၣ်ဖဲလဲၣ် နထူအိၣ်ဖဲလဲၣ် တဲတၢ်မနုၤမးတအိၣ်, ဒီးသးဖျိးဝဲဒၣ် စၢဃာ်ဝဲ ဒီးကဃိသံဝဲအဂီၢ်န့ၣ် လူဝဲလၢရ့ၣ်နီၣ်သိဝံၤမ့ၢ်နီၤ. ဘၣ်ဆၣ်န့ၣ် အဝဲတဲသးကဘါထုကဖၣ်ဒ်သိး အဝဲဘါထုကဖၣ်လၢအကလုၢ်ဖးဒိၣ်, ဘါထုကဖၣ်ဝံၤဒီးတမျၢ်န့ၣ်သးဖျိးဒီး အတၢ်ထုတကျးအီၤတဘျီဒီး တဃိသံအီၤလၢၤ. တဃိသံအီၤလၢၤအဃိသတးန့ၣ် အဃုအသး လၢအအိၣ်ဝဲအံၤန့ၣ် အဝဲမ့ၢ်ဝဲဒၣ် ဖံဖံစ့ဘ့ၣ်အဖံဖးဒိၣ် အဒိန့ၣ်တမျၢ်မံဃိသံ, အဖံဖးဒိၣ်ဝဲန့ၣ်အမိၢ်န့ၣ် အန့ၣ်ကတၢၢ်လံ. ဒီးအဖံဖးဒိၣ်ဝဲန့ၣ်န့ၣ် အအိၣ်ဒီးအဖိမုၣ်ဖိခွါသ့ၣ်တဖၣ်, ဒီးအဖိခွါသဒါ, အဖိခွါသဒါန့ၣ် အဝဲမ့ၢ်ဝဲဒၣ် ဖံဖံစ့ဘ့ၣ်အဖု, ဒီးဖံဖံစ့ဘ့ၣ်အဖုန့ၣ်ထီၣ်ပှၤဒီး အဖိအကျါအဒိၣ်ကတၢၢ် ဖိမုၣ်န့ၣ် အဝဲမ့ၢ်ဝဲဒၣ် ဖံဖံစ့ဘ့ၣ်အမိၢ်, လၢခံအဝဲကဲလီၤဘၣ်ဝဲဒၣ် ပှၤကူပှၤကညီဖိတဂၤ, မ့တမ့ၢ်န့ၣ် အဖံဖးဒိၣ်ဝဲအမိၢ် ပှၤမံဃိသံအီၤတဝီန့ၣ်ဒီး အဝဲန့ၣ်တမ့ၢ်ကဟဲကဲထီၣ်ဘၣ်. ဒီးအဝဲန့ၣ်မ့ၢ်ပှၤတဂၤ လၢဘၣ်တၢ်ဆံးစၢ်ထီၣ်ဖဲ 1934 လါ August အသီ 30, အဃိန့ၣ်ဒီးတနံၤညါအံၤန့ၣ် အဝဲအိၣ် 92 နံၣ်ဘၣ်, လါ August ခဲကနံၣ်န့ၣ် ကစၢ်ယွၤပာ်မူဒံးအီၤလီၤ. ဒီးအဝဲမ့ၢ်ပှၤတဂၤလၢအဖျဲး, မၤလိလံာ်ဖျဲးဖျိးစိ, ဒီးအဝဲဖျိထီၣ်အတီၤ 10, ဒီးအဝဲထီၣ်ဖၠၣ်စိမိၤ, သိၣ်လိက့ၤတၢ်လၢဖၠၣ်စိမိၤ, ဒီးအဝဲဒိၣ်တၢ်လၢဂ့ၤ, ဖျဲးလၢဖျဲး, ဒီးအဝဲထီၣ်ဘၣ်ဝဲ master, master ဘၣ်ဃးလၢ geography, ဒီးအဝဲထီၣ်ဝဲတခီခီ, အဝဲမၤလိစ့ၢ်ကီးကျိာ်အဂၤ, အဝဲန့ၣ် ဖျဲးလၢမၤလိကျိာ်သ့ၣ်တဖၣ်မ့ၢ်နီၤ, ဒီးအဝဲမၤလိဝဲဒၣ်ကျိာ်အဂၤ, ဒီးအဝဲထံၣ်ဘၣ်ဝဲမီၢ်ကဲၣ်အကျိာ်မ့ၢ်နီၤ, ဆလိၣ်န့ၣ်နီၤ, ပကိးလၢဆလိၣ်, အဝဲန့ၣ်အဲၣ်ဘၣ်ဝဲ တုၤဒၣ်လဲာ် ဟ့ၣ်ဝဲအ nickname လၢအမ့ၢ် ပလဲသူဖိသ့ၣ်တဖၣ်မ့ၢ်နီၤ, ပလဲနဲၣ်, ပလဲသူဖိသ့ၣ်တဖၣ် အဲၣ်ဘၣ်ဝဲ, အဝဲစးထီၣ်မၤလိဝဲဒၣ် မီၢ်ကဲၣ်အကျိာ်, ဒီးအဝဲဘၣ်တၢ်ဃုထၢအီၤလၢကလဲၤဆူ မၤလိတၢ်လၢကီၢ်မုၢ်နုာ်သနာ်က့ အဝဲတလဲၤ, အဝဲဟးထီၣ်, အဝဲဟးထီၣ် တၢ်သိၣ်လိတၢ်လၢ college လီၤ. တမ့ၢ်လၢအဝဲပှၤနီၢ်ဟးထီၣ်အီၤဘၣ်. အဝဲအဲၣ်ဒိးမၤတၢ်သးခုကစီၣ်ဒီး အဝဲဟးထီၣ်ဝဲလီၤ. ဒီးဖဲဆၢကတီၢ်ဝဲန့ၣ်ဒုး အဝဲမ့ၢ်ဒၣ်ပှၤ 30 ကပိာ်ကပၤဖိဒီးအိၣ်ဒီးဂံၢ်ဒီးဘါ, ဒီးအဝဲမ့ၢ်ပှၤလၢအဒိၣ်တၢ်ဂ့ၤတဂၤ, ဒီးအဝဲနီၢ်ကစၢ်ဒၣ်ဝဲ ဘၣ်လဲၤမၤတၢ်, တမ့ၢ်လၢပှၤတဖု ပှၤတကရၢ ပှၤတဂၤ ဟ့ၣ်ဂံၢ်ဟ့ၣ်ဘါအီၤလၢလဲၤ ပကဆီၣ်ထွဲနၤတၢ်လၢာ်ပူၤတအိၣ်နီတဂၤ, အဝဲလဲၤဝဲ ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးအသးတမုာ်ဘၣ်, မ့ၢ်လၢဟးထီၣ်လၢ ဖၠၣ်စိမိၤသရၣ်မုၣ်အလီၢ် အတၢ်မၤအလီၢ်အဃိသတးန့ၣ်, ဘၣ်ဆၣ်န့ၣ် အဝဲလဲၤဝဲ, ဒီးအဝဲမၤဝဲ ပတဲအခ့သ့ၣ်ညါလီၤနီၤ, မၤဝဲ, ဘၣ်ဆၣ်သနာ်က့န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်အကလုာ်ကလုာ်မျိုးမျိုးလီၤ. တမျၢ်သ့ၣ်တဖၣ်လၢအိၣ်အါအါဂီၢ်ဂီၢ်ဖဲန့ၣ်, တမျၢ် တၢ်မၤတံာ်တာ်စ့ၢ်ကီးန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲ, ဒီးပိာ်မုၣ်ခံဂၤလၢ ပှၤသးကဟဲမၤသံအီၤစ့ၢ်ကီးန့ၣ် ဘၣ်ပာ်ခူသူၣ်ဝဲ, ဒီးပတဲဒ်အံၤဒုးညီဘၣ်နီၤ, ဘၣ်ဆၣ်လီၤပျံၤလီၤဖုးဘၣ်နီၤ, တၢ်ကဟဲမၤသံနၤ, ဒီးအဝဲတကးဒံးဘၣ် အဝဲကိးဝဲဒၣ် မီၢ်ကဲၣ်ဖိသ့ၣ်တဖၣ်လၢကဟဲထီၣ်ကၠိ, ဒီးကဟဲမၤလိန့ၢ်တၢ်ကူၣ်ဘၣ်ကူၣ်သ့, ဒီးအကျါတဂၤန့ၣ်ဒုးဖျိထီၣ် college ကၠိ, ဒီးဆၢကတီၢ်ခဲအံၤ အဝဲယတဲဒၣ်အဖုၣ်ဖိလီၤ. ဒီးအဝဲအသကိး Angeline Cole အဝဲသံကွၢ်ဝဲဘၣ်ဃးဒီး မီၢ်ကဲၣ်တၢ်သးခုကစီၣ်, ဒီးအဝဲတဲပျးဝဲဒီးကွဲးဝဲဒၣ် ဖံဖံသရၣ်မုၣ်စ့ဘ့ၣ်အဂ့ၢ်, ကွဲးဝဲလၢကလီၤဝါကျိာ်, ဒီးဘၣ်ကွဲးကျိာ်ထံက့ၤ, သရၣ်မုၣ်ထူမုၣ်ကွဲးကျိာ်ထံက့ၤလၢပယီၤကျိာ်, ဒီးသရၣ်မုၣ်ထံၣ်ဖိဒီး မံၤလါဒိၣ်လၢကညီကျိာ်တၢ်မၤလိ, ပှၤကၠိဖိသ့ၣ်တဖၣ်မၤသကိးတၢ်, ဒီးကွဲးက့ၤဝဲလၢကညီကျိာ်, ဒီးလံာ်ဝဲန့ၣ်န့ၣ် အိၣ်လၢအဝဲအအိၣ်မ့ၢ်နီၤ, ဘၣ်ဆၣ်တဆါဝဲ, နမ့ၢ်သးလီၤဒုး နလဲၤဃ့အီၤသ့, ဒီးအိၣ်ဒၣ်နမၤဟ့ၣ်တ့ၢ်တၢ်မၤဘူၣ်လီၤ. ဒီးအဝဲကစၢ်ယွၤသူအီၤလီၤဘီလီၤမုၢ်, ဒီးအဝဲကွဲးက့ၤဝဲဒၣ် လံာ်စီဆှံဆူ မီၢ်ကဲၣ်အကျိာ်, ဒီးမီၢ်ကဲၣ်သ့ၣ်တဖၣ်ဖးဘၣ်အကျိာ်အကျါ ဘၣ်သိၣ်လိဆိဝဲမ့ၢ်နီၤ, ဘၣ်သိၣ်လိဆိဝဲ, ဒီးအခဲအံၤန့ၣ် အဝဲသ့ၣ်ဖးဘၣ်အလံာ်စီဆှံ, ဒီးအဝဲသ့ၣ်ကဲထီၣ်ပှၤစူၢ်က့ၤနာ်က့ၤတၢ်, ဒီးမ့ၢ်စ့ၢ်ကီး တၢ်ဆိၣ်ဂ့ၤဖးဒိၣ်တမံၤ လၢပဖံဖံစ့ဘ့ၣ် လၢတၢ်သးခုကစီၣ်အဂီၢ်န့ၣ် အဝဲမၤဝဲ, ဒီးအခဲအံၤဒုးအဝဲအိၣ်ဝဲဖဲ ပျီလါဟ့အကပိာ်ကပၤဖဲန့ၣ်မ့ၢ်နီၤ. အဃိန့ၣ်ဒီး အဝဲဒုးမ့ၢ်ပှၤလၢအမၤတၢ် လၢာ်သူၣ်လၢာ်သး လၢာ်လၢာ်ဆ့ဆ့, တကွၢ်လၢပှၤကညီကမၤလၤကပီၤဘၣ်. အဝဲတၢ်လၤကပီၤအိၣ်ခိးဘၣ်ဆၢအခိၣ်, ဒီးအဝဲမၤဝဲလၢတၢ်သူၣ်ခုသးခု, တုၤလၢဆၢကတီၢ်ခဲအံၤ လဲၤဝဲတကဲတတုၤလၢၤသနာ်က့ သရၣ်ရူဘံၣ် လၢပကတဲလၢလၢသူၣ်လၢသးအဖိခွါတဂၤ အတၢ်ကွၢ်ထွဲန့ၢ်အီၤ, ဒီးအဝဲနီၢ်ကစၢ်ဒၣ်ဝဲ ဒ်တၢ်ဂ့ၢ်လီၤဆီမ့ၢ်အိၣ်ဒီး အဝဲလဲၤဝဲမ့ၢ်နီၤ, ကျဲးစၢးလဲၤဝဲ. အဃိန့ၣ်ဒီး အဝဲမ့ၢ်ပိာ်မုၣ်, ကညီပိာ်မုၣ် လၢအိၣ်ဒီးအတၢ်ကူၣ်ဘၣ်ကူၣ်သ့, လၢအိၣ်ဒီးအတၢ်သူၣ်ဆူၣ်သးဆူၣ်လၢတၢ်သးခုကစီၣ်အဂီၢ်တဂၤအံၤ အတၢ်ဖံးတၢ်မၤလီၤ. အဂၤတဂၤဒုးမ့ၢ်ဒၣ်ပဖံဖီလီၤ. ပဖံဖီန့ၣ် လၢပိာ်မုၣ်ကရၢမိၢ်ပှၢ်စးထီၣ်န့ၣ် မ့ၢ်ပှၤလၢအစးထီၣ်ဝဲ, ဒီးမ့ၢ်ပှၤလၢအသူၣ်ထီၣ်စ့ၢ်ကီးပိာ်မုၣ်ကရၢမိၢ်ပှၢ်အဟံၣ်ကအိၣ်ထီၣ်အဂီၢ်န့ၣ် မ့ၢ်ပဖံဖီလီၤ. ဒီးအဝဲမ့ၢ်စ့ၢ်ကီးပှၤတဂၤလၢအသိၣ်လိတ့ၢ်လံတၢ်လၢပကၠိစီဆှံအံၤ, ပကိးပှၤကိးလၢမိၢ်ဖီ အဝဲမၤဝဲတုၤလၢအသးအနံၣ်လါထီၣ်ဘး, ဒီးကၠိပာ်လၤပာ်ကပီၤက့ၤအီၤဒ်အမ့ၢ် ပှၤဟ့ၣ်ကူၣ်တၢ်တစိၤသး, ဒီးလၢခံအဝဲစူးကွံာ်သး, ဒီးအတၢ်ဖံးတၢ်မၤသ့ၣ်တဖၣ် ပိာ်ထွဲထီၣ်ခံဘၣ်နီၤ, တုၤလၢဆၢကတီၢ်ခဲအံၤ အဝဲမ့ၢ်ဝဲစ့ၢ်ကီး တၢ်ဆိၣ်ဂ့ၤလၢ ပဝဲပှၤကညီကလုာ် ပဒိးန့ၢ်ဘၣ်အီၤတုၤလၢဆၢကတီၢ်အခဲအံၤန့ၣ်လီၤ. ဒီးတဂီၤညါအံၤစ့ၢ်ကီး ယအိၣ်ဒီးယလံၤမုၣ်ဖိသၢဂၤ, ယလံၤမုၣ်ဖိသၢဂၤ လၢအမၤသကိးတၢ်ဒီးယၤ, အဝဲန့ၣ်ဒီပုၢ်ဝဲၢ်, ဒီပုၢ်ဝဲၢ်လၢသွံၣ်လၢထံ ဒီပုၢ်ဝဲၢ်မုၣ်ဖိသၢဂၤ, အမိၢ်အပၢ်စ့ၢ်ကီးမ့ၢ်ပှၤဖျိလံာ်စီဆှံကၠိလၢကီၢ်ဆီထံး, ဒီးအဝဲသ့ၣ်ဒီပုၢ်ဝဲၢ်ဖိသၢဂၤကဖျိလီၤ တနံၤညါအံၤ, ဒီးမ့ၢ်ဖျိဒီး ခဲကိာ်မ့ၢ်ဟဲက့ၤထီၣ်က့ၤ MD ဒီး ကမ့ၢ်သၢဂၤသၢဂၤဖိန့ၣ်နီၤ, အဃိန့ၣ်ဒီး ပိာ်မုၣ်ပိာ်မၢၤသ့ၣ်တဖၣ် အမိၢ်အပၢ်တတဲလၢ သုဒီပုၢ်ဝဲၢ်အါ, ဒီပုၢ်ဝဲၢ်အိၣ်ဂၤ 10, သုပှၤလၢအဒိၣ်ဆဲန့ၣ် တဘၣ်ထီၣ်လံာ်စီဆှံကၠိရ့ ဖံးတၢ်မၤတၢ် ဃုကျိၣ်ဃုစ့, ဒီးအဆံးဆဲန့ၣ်ကထီၣ်မဆါကၠိ တတဲဘၣ်, ဆီၣ်ထွဲအဝဲသ့ၣ်, ဒီးအဝဲသ့ၣ်စ့ၢ်ကီးန့ၣ် ဂုာ်ကျဲးစၢးဝဲ, မၤဝဲ, ကဖျိထီၣ်လီၤ တနံၤညါအံၤ, ဒီးဒ်န့ၣ်အသိး အပိာ်ခွါဖိတဂၤဒုးဟဲထီၣ်ဝဲဒၣ် SCM, ဒီးအကဟဲထီၣ်ဝဲဒၣ် pre-course, ဒီးမ့ၢ်ဝံၤဒီးမ့ၢ်ကထီၣ် BTh ကထီၣ် CCR တခါခါဖဲအသးစဲဝဲ, အဃိန့ၣ်ဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ်လၢစိၤဒီးဆၢကတီၢ်ခဲအံၤန့ၣ်န့ၣ် ပဒိးန့ၢ်ဘၣ်တၢ်ခွဲးယာ် လီၤလီၤဆီဆီ လၢပမၤသကိးဘၣ်တၢ် လၢယွၤအတၢ်ဖံးတၢ်မၤအပူၤ လၢပကၠိစးထီၣ်ဝဲဆၢကတီၢ်န့ၣ် အဝဲထဲပိာ်ခွါသ့ၣ်တဖၣ်လီၤ 4 နံၣ် တၢ်မၤလိ ဒီးအဝဲသ့ၣ်က့ၤကဲထီၣ်ဘၣ် တၢ်အိၣ်ဖှိၣ်သရၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပိာ်မုၣ်န့ၣ် 3 နံၣ်လီၤ. အဲၣ်ဒိးထီၣ် 4 နံၣ်လဲၣ် ထီၣ် 1 နံၣ် ဖျဲးသနာ်က့ဘၣ်နီၤ. ဘၣ်ဆၣ်လၢခံဒီးပှၤအိၣ်ထီၣ်န့ၣ်ကျဲ ဒီးအဝဲသ့ၣ်မၤသကိးဘၣ်တၢ် သရၣ် ပသရၣ်လုၢ်ဒိၣ်ပှ့ၤဒိၣ်လၢကဆိၣ်ဂ့ၤပျၢ်တၢ် အဝဲစ့ၢ်ကီး မ့ၢ်ပပှၤဖျိကၠိကရၢ ကရၢဖိတဂၤ ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ ဒီးကဲတ့ၢ်လံ ခိၣ်နၢ်လုၢ်ဒိၣ်ပှ့ၤဒိၣ်လၢ ခွ့ၡၢၣ် မ့ၢ်ဂ့ၤ လၢပကၠိ EC trustee မ့ၢ်ဂ့ၤ ဒီးအခဲခီဖျိလၢနီၢ်ခိတၢ်ဂံၢ်စၢ်ဘါစၢ် ဒီးအဝဲမ့ၢ်ဒ် ပှၤကွၢ်သိတဂၤ မၤဝဲအဂ့ၤကတၢၢ် ဒီးအခဲအံၤစ့ၢ်ကီးန့ၣ် အဝဲဟဲဝဲ ဒီးကမၤသကိးတၢ် အဃိန့ၣ်ဒီး ပမၤတၢ်သးခုကစီၣ်အတၢ်ဖံးတၢ်မၤန့ၣ် ပိာ်မုၣ်ဂ့ၤ ပိာ်ခွါဂ့ၤ ပအိၣ်လၢတၢ်လီၢ်ဝ့ၢ်ဂ့ၤ ခိဂ့ၤ ကစၢၢ်ခိၣ်ဂ့ၤ ပီၣ်လဲၣ်ဂ့ၤန့ၣ် ပမၤအီၤသ့ ဖဲပစုဒုအလီၢ် ဖဲပမၤသ့အလီၢ် ပမၤသ့ကိးဂၤဒဲးန့ၣ်လီၤ. အဃိန့ၣ်ဒီး လၢတဂီၤညါအံၤ ပိာ်မုၣ်ဝဲၤကျိၤအမုၢ်နံၤ ဒီးပာ်ပနီၣ်ဝဲဒ်အမ့ၢ်ပိာ်မုၣ်အမုၢ်နံၤအသိးန့ၣ်ဒီး ပဝဲပိာ်မုၣ်သ့ၣ်တဖၣ်စ့ၢ်ကီး ပကမၤသကိး ပတၢ်အိၣ်မူဆူညါ ထဲလဲၣ်ဒုးပတဲတဘၣ် ပကမၤသကိး လၢကစၢ်အတၢ်သးခုကစီၣ်ဒ်ပမၤအီၤသ့အသိး, ဒီးပကမ့ၢ်ပှၤသ့ၣ်တဖၣ် လၢအမၤလၤကပီၤဘၣ် ပကစၢ်ယွၤလၢပဘါအီၤတဂၤအံၤစ့ၢ်ကီးန့ၣ်တက့ၢ်. ယအဲၣ်ဒိးမၤကတၢၢ်တၢ်ကစီၣ်လၢတၢ်သးဝံၣ်အမုၢ်ဖိ လၢပပၢ်သရၣ်ဒိၣ် Isaac ဝါ အတၢ်သးဝံၣ်န့ၣ်လီၤ. ဒီးအဝဲဒီးယၤဒုးပဘၣ်မၤသကိးတၢ်, အဝဲနမံၤမၢအသးဝံၣ်တၢ်တသးဒိၣ်နီတဘျီ, အဝဲသးဝံၣ်တၢ်မုာ် သးဝံၣ်တၢ်ခု, ဒီးယဲစ့ၢ်ကီးနမံၤမၢယဆှၢတၢ်ဘၣ်န့ၣ် တသးဒိၣ်နီတဘျီ, အဝဲမ့ၢ်တၢ်ဆိၣ်ဂ့ၤလီၤ ပကတိၤတၢ်သ့ဒံးဘၣ်နီၤ. အဃိန့ၣ်ဒီး အခဲအံၤ ပကမၤကတၢၢ်လၢပသရၣ် ပၢ် Isaac ဝါတၢ် နမ့ၢ်ပှၤလၢအၢၣ်လီၤဒ့စၢ်ခရံာ်လၢနကမၤအတၢ်, ဖဲနဟ့ၣ်လီၤသးလၢယွၤတၢ်မၤ, နသးကလီၤဘှံးလီၤဘှါ, ဘၣ်မုာ်မ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, နကပာ်ဆူနသး, ယွၤအစုဒုးကဆှၢလၤဝဲနၤ, မ့ၢ်ပတၢ်ဆၢဂ့ၤထုကဖၣ်. နမ့ၢ်ပှၤလၢ အၢလီၤတ့ၢ်စၢ်ခရံာ်လၢနၤ ကမၤအတၢ်, ဖဲနဟ့ၣ်လီၤသးလၢယွၤတၢ်မၤ, နသးကလီၤဘှံးလီၤဘှါ, ဘၣ်မူမ့ၢ်ဂ့ၤ, ဘၣ်ဖိမ့ၢ်ဂ့ၤ, နကဘၣ်ဆူနသး, ယွၤအစုဒုး ကဆှၢလၢဝဲဒၣ်, မ့ၢ်ပတၢ်ဆၢဂ့ၤထုကဖၣ်, ကစၢ်ယွၤဃုထၢဝဲနၤလၢတၢ်မၤ, လၢခရံာ်တၢ်သးခုကစီၣ်အဂီၢ်, ဘၣ်ဆူထီၣ်နသး, ဟံးန့ၢ်သးဂံၢ်ဘါ, သးစီဆှံကဆှၢလၢနၤ, ကစၢ်ယွၤဃုထၢဝဲနၤလၢတၢ်မၤ, လၢယွၤဘီမုၢ်ကဒိၣ်ထီၣ်အဂီၢ်, အိၣ်မူပာ်ဖျါထီၣ် ခရံာ်အလၤကပီၤ, လၢယွၤအတၢ်ဖံးတၢ်မၤ. နမ့ၢ်ပှၤလၢအၢလီၤတ့ၢ်စၢ်ခရံာ်လၢနၤ ကမၤအတၢ်, ဖဲနဟ့ၣ်လီၤသးလၢယွၤတၢ်မၤ, နသးကလီၤဘှံးလီၤဘှါ, ဘၣ်မုာ်မ့ၢ်ဂ့ၤ, ဘၣ်ဖိမ့ၢ်ဂ့ၤ, နကဘၣ်ဆူနသး, ယွၤအစုဒုး ကဆှၢလၢဝဲဒၣ်, မ့ၢ်ပတၢ်ဆၢဂ့ၤထုကဖၣ်, ကစၢ်ယွၤဃုထၢဝဲနၤလၢတၢ်မၤ, လၢခရံာ်တၢ်သးခုကစီၣ်အဂီၢ်, ဘၣ်ဆူထီၣ်နသး, ဟံးန့ၢ်သးဂံၢ်ဘါ, သးစီဆှံကဆှၢလၢနၤ, ကစၢ်ယွၤဃုထၢဝဲနၤလၢတၢ်မၤ, လၢယွၤဘီမုၢ်ကဒိၣ်ထီၣ်အဂီၢ်, အိၣ်မူပာ်ဖျါထီၣ် ခရံာ်အလၤကပီၤ, လၢယွၤအတၢ်ဖံးတၢ်မၤ, ကစၢ်ယွၤဃုထၢဝဲနၤလၢတၢ်မၤ, လၢခရံာ်တၢ်သးခုကစီၣ်အဂီၢ်, ဘၣ်ဆူထီၣ်နသး, ဟံးန့ၢ်သးဂံၢ်ဘါ, သးစီဆှံကဆှၢလၢနၤ, ကစၢ်ယွၤဃုထၢဝဲနၤလၢတၢ်မၤ, လၢယွၤဘီမုၢ်ကဒိၣ်ထီၣ်အဂီၢ်, အိၣ်မူပာ်ဖျါထီၣ် ခရံာ်အလၤကပီၤ, လၢယွၤအတၢ်ဖံးတၢ်မၤ, အိၣ်မူပာ်ဖျါထီၣ် ခရံာ်အလၤကပီၤ, လၢယွၤအတၢ်ဖံးတၢ်မၤ.